Hello သမူသကိး, ခဲဒုး ယကပာ်လီၤန့ၢ်ကဒီးသု ပှၤမံၤဒိၣ်သၣ်ဒိၣ်တဂၤဒီးနီၤ လၢ YouTube ပူၤ, နာ်က့ ယတဃ့ခွဲးလၢကစၢ်ဘၣ်မး, သုမ့ၢ်ထံၣ်အကစၢ်ဒီး ကၢ်သိးသု share သုတဲပၠးအီၤသ့နီၤ, နာ်က့ ယတဃ့ခွဲးဘၣ် နာ်က့ဟီဒုး ယကပာ်လီၤမး, ယကပာ်လီၤဟီဒုးန့ၣ် အကစၢ်မ့ၢ်တစဲးဘၣ် မ့ၢ်တဲကျၢၤယၤမးနီၤ, အီၣ်မ့ၢ်ဝံၤသးဃိဟဲ, မ့ၢ်ဘၣ် delete ဒီး ယက delete ဝံၤ မ့ၢ်တစဲးဘၣ်နီၤ, နာ်က့အီၤလၢ Facebook ဒီး ယ follow အီၤ, အဃိန့ၣ် ယ share တၢ်ဂီၤ တထံၣ်တဲတၢ်နီတမံၤဘၣ်မးနီၤ, အဃိန့ၣ် ယကပာ်လီၤလၢယ YouTube ပူၤမးနီၤ, ယကပာ်လီၤကွၢ်က့ၤသု, တဲတၢ်ကစီၣ်ပှၤလၢအမံၤဒိၣ်သ့ၣ်တဖၣ်မ့ၢ်ဂ့ၤ, အမၤတၢ်ကစီၣ်မ့ၢ်ဂ့ၤ, အသးပှၢ်သးဝံၣ်တၢ်သ့ၣ်မတၤမ့ၢ်ဂ့ၤ ယကပာ်လီၤကွၢ်က့ၤသုနီၤ, အကစၢ်မ့ၢ်ထံၣ်ဒီးမ့ၢ်တစဲးဘၣ်ဒီးတဲပၠးယၤနီၤ, အဃိန့ၣ် ယတဃ့ခွဲးလၢကစၢ်ဘၣ်မး, အဃိန့ၣ် ယဃ့ဝံသးစူၤဆိနီၤ, အဃိန့ၣ် ယကပာ်လီၤလၢ YouTube ပူၤ, အဝဲပှၤလၢမ့ၢ်ထံၣ်သ့ၣ်တဖၣ်ဒီး ဟ့ၣ်ဂံၢ်ဟ့ၣ်ဘါနီၤ, like share subscribe ကၢနီၤ, အဃိန့ၣ် ဒီး follow ကၢသ့ၣ်တဖၣ်နီၤ, အဃိန့ၣ် ယတဲဆိပာ်သုယလီၤနီၤ, တၢ်ဘျုးနီၤ, ထံၣ်လိာ်ဒီးသး ကုၢ်န့ၣ် နဘၣ်ဆဲးသဘှံးဝဲဒၣ်ခိၣ်သးဃံ, တၢ်ဝဲန့ၣ် အမဲရကၤသုးဒီးအံၣ်စရ့လးသုးမၤဝဲဒၣ် လၢ 24 နၣ်ရံၣ်အတီၢ်ပူၤန့ၣ် မၤသံန့ၢ်ဝဲဒၣ် အယၤထိလးအလံ ခးမ့ၣ်နံၤ လၢအပၢဆူးပၢစိဝဲဒၣ် Iran လၢအံၣ်စလါမ့ၣ်တၢ်ဘူၣ်တၢ်ဘါတၢ်သိၣ်တၢ်သီတၢ်ဘျၢ Sharia ဖီလာ်လၢ 36 နံၣ်အတီၢ်ပူၤ, ဒီးတၢ်သံတၢ်မၤသံဝဲဒၣ်အီၤဃုာ်ဝဲဒၣ်ဒီးအခိၣ်အနၢ်အဂၤ 40 ညါ, ဒီပုၢ်ဝဲၢ်ပှၤတဂၤအံၤ မ့ၢ်ပှၤအၢပှၤသီဖးဒိၣ်ဘုၣ်လီၤဝဲဒၣ် terrorist သ့ၣ်တဖၣ်လၢတၢ်လီၢ်တကုၤ လၢတၢ်န့ၣ်အဃိန့ၣ် တၢ်မုာ်တၢ်ခုၣ်လၢ Middle East တအိၣ်ဘၣ်. ဒီးပှၤတဂၤအံၤမၤသံအမဲရကၤ citizen လၢအကထိ လၢ 2016 န့ၣ် Obama လဲၤဆီၣ်ဝဲဒၣ်အီၤလၢစ့ 1.4 ကကွဲၢ် တဲဝဲဒၣ်အီၤလၢတဘၣ်တ့ထီၣ် nuclear တဂ့ၤ, လဲၤတၢၤလီၤန့ၢ်ဝဲဒၣ်စ့လၢ cash နီၤ, စ့အဘ့ၣ်ယါန့ၣ် လၢကဘီယူၤဒီဘ့ၣ်န့ၣ် လၢအကကွဲၢ် 400, ဘၣ်ဆၣ်ဒီးအတ့ထီၣ်ဝဲဒၣ် nuclear လီၤ အတခဲဝဲဒၣ်ဘၣ်နီၤ. ဒီးဒီပုၢ်ဝဲၢ်နီၤ, တုၤလၢ Donald Trump အစိၤဝဲန့ၣ် Donald Trump လဲၤဘျးကွံာ်အီၤ. နာ်က့သ့ၣ်န့ၣ် ပှၤလၢအတသးခုဘၣ်အိၣ်သၢကလုာ် Democrat, Liberal ဒီးပှၤလၢအသးဟ့ Donald Trump လၢတၢ်ကလီကလီသ့ၣ်တဖၣ်နီၤ, ပှၤသ့ၣ်တဖၣ်အံၤန့ၣ် ကမ့ၢ်တမံၤန့ၣ် တၢ်သးဟ့အိၣ်လၢအကိာ်ပူၤ, တမံၤန့ၣ် ဘၣ်သ့ၣ်အတနၢ်ပၢၢ်တသ့ၣ်ညါတၢ်စံၣ်စိၤဘၣ်, ဒီးအတသ့ၣ်ညါဝဲဒၣ် geopolitics ဘၣ်. ဒီးဒီပုၢ်ဝဲၢ်သ့ၣ် ပှၤတဂၤသံဝဲအံၤန့ၣ် Iranian အသးခုနီၤ, ပှၤ Iran ထံဖိကီၢ်ဖိသးခု, ဒီးပဝဲသ့ၣ်တဖၣ်လၢပအိၣ်ဘူးဘၣ်လၢမီၤစိရိၤဖီလာ်န့ၣ် ပကြၢးသးခု, ဘၣ်မနုၤဃိလဲၣ် Iran ပဒိၣ်ပပှၢ်န့ၣ် ဆှၢန့ၢ်စ့ၢ်ကီးဝဲဒၣ် မင်းအောင်လှိုင် လၢတၢ်စုကဝဲၤသ့ၣ်မ့ၢ်ဂ့ၤ ဒီးရ့နီၣ်သိမ့ၢ်ဂ့ၤနီၤ. အဃိန့ၣ် ပှၤလၢအသးအုးဝဲဒၣ်လၢ အယၤထိလးအလံ ခးမ့ၣ်နံၤသံသ့ၣ်တဖၣ် ယမဲာ်ထံလၢသုဂီၤခံတိာ် တၢ်အီပီနဘၣ်အီပီတုၤလၢပှၤအၢပှၤသီသံအီၤ နသးအုးခါနီၤ တယာ်တဘၣ်. အဃိန့ၣ် ခဲမးမးကတဲပၠးအါထီၣ်ဝဲဒၣ်သုနီၤ, တၢ်ဒုးတၢ်ယၤဝဲအံၤကလဲၤသးတပျၢ်ဖိဖးယံာ်ကံဒံးအဃိသတးန့ၣ် အိၣ်ခိးဒိကနၣ်တက့ၢ်. နမ့ၢ်